ဂီၤလၢအဂ့ၤနီၤ, ဟါလၢအဂ့ၤနီၤ, တနံၤညါအံၤ ယကဟဲတဲဝဲဒၣ်ပှၤကညီလၢအ jealous ဝဲဒၣ် ယကၠီလၢအထီၣ်ပှၢ်လၢအထီၣ်ပှၢ်တဂၤအံၤ, ယကၠီတဂၤအံၤ, ယကွၢ်မးတလိၣ်ဘၣ်ယၤတၢ်နီတမံၤမံၤမး အထီၣ်ပှၢ်န့ၣ်, ဒီးအခါဘၣ်ဒီးအဝဲထီၣ်ပှၢ်ဝဲဒၣ်န့ၣ်, သုကွၢ်န့ၣ် အလိၣ်မနုၤလဲၣ် ဟဲတဲပျးဝဲယၤဒ်, ယဲယကွၢ်န့ၣ် တလိၣ်မးတၢ်နီတမံၤမံၤမး, ပကနၣ်စၢ်ဝါထွံၣ်ဘျီၣ်မဲာ်စီၤထူတဂၤအံၤတဲဒၣ်ဒ်နီၤ, အဝဲဒၣ်အတၢ်ဆိကမိၣ်ထီၣ်အဃိန့ၣ် အတၢ်ဆိကမိၣ်မ့ၢ်ထွံၣ်တၢ်ဆိကမိၣ်ဧါဒ်ပတသ့ၣ်ညါဘၣ်အဃိန့ၣ်, ပကနၣ်ပျးစၢ်ကွၢ် Brother ယဘူးကလ့, အန့ၣ် ကိးပယီၤညါလၢယဘူးကလ့နီၤ, အကစၢ်န့ၣ် အဝဲဒၣ်ယဲၢ်ပ့ၢ်ယဲၢ်မးတတုၤဘၣ်တၢ်လၢစီၤထူန့ၣ်, မ့ၢ်ပိာ်မုၣ်တဂၤမ့ၢ်အဲၣ်နၤမ့ၢ်ကအဲၣ်နၤတုၤလီၤတီၤလီၤယၤ, ဆၢကတီၢ်မုၢ်မဆါတနံၤညါအံၤန့ၣ် ပပခွါက့ၤဘၣ်ဂီၤဂ့ၤမး ပိာ်မုၣ်အဲၣ်မးပာ်တ့ၢ်အီၤအံၤမ့ၢ်ဧါ, အဘၣ်မတၤဒ်အဃိသတး, အဘၣ်မတၤဒ်အဃိသတးလဲၣ်စီၤထူ, အဝဲအဲၣ်ဝဲဒၣ်ကဲန့ၣ်လၢတၢ်ဂ့ၢ်မတၤဒ်အဃိသတးလဲၣ်, ပှၤဝဲဒၣ်န့ၣ်ပှၤသးဂ့ၤ, ပှၤနီၢ်ဖုၣ်နာ်က့န့ၣ်ပှၤသးထီနဝၤ, ဝံၤန့ၣ်ပှၤတၢ်အိၣ်မူတဒ်သိးသုဆ့ၣ်နီၤအီသံးဘျီဟးတဲကြီတၢ်ဘၣ်. ဝံၤလီၤဒ်န့ၣ် အဝဲကဲဝဲဒၣ်ပိာ်မုၣ်တဂၤလၢအခိၣ်နူာ်အိၣ်, အပဲာ်ထံနီၤဖးတၢ်ဘၣ်, သ့ၣ်ညါဝဲဒၣ်လၢ ခါဆူညါအံၤ ပှၤကညီလၢယကအဲၣ်တဂၤလၢသးသမူတံၤသကိးန့ၣ်, ကဘၣ်မ့ၢ်ပှၤကညီလၢကဟုကယာ်ယၤ, အအဲၣ်ယၤ, အဃိန့ၣ် အဝဲကဲပိာ်မုၣ်လၢအတၢ်ဆိကမိၣ်အိၣ်ကဲန့ၣ်, အတကွၢ်ဝဲဒၣ်လၢအတၢ်ခီၣ်ဖုၣ်ခီၣ်ထီခီၣ်ကဲလူၤပူၣ်ကလ့မတၤဒုဘၣ်. ယထံၣ်မ့ၢ်ပှၤဖိပှၤဝၤ စုဂ့ၤခီၣ်ဂ့ၤန့ၣ် ပှၤတဝဲဝဲ, တၢ်ဆ့ၣ်နီၤအီသံးကိးနံၤဒဲးဒီး တၢ်လၢပှၤကညီတဂၤအတၢ်အဲၣ်န့ၣ် ပှၤတလဲၤစိဖးဝဲဒၣ်လၢ ပှၤတဂၤန့ၣ် အနီၢ်ဖုၣ် ပှၤတဂၤန့ၣ်နီၢ်ထီ ပှၤတဂၤန့ၣ် အမဲတရီ, ပှၤသးတလီၤဂာ်နသုဘၣ်, ပှၤသးဆး, ဝံၤန့ၣ်ဒ့မုၣ်တဂၤအံၤန့ၣ် နကဘၣ်လဲၤတဲအီၤယဲန့ၣ်န့ၣ်, ယကစ့ပၠးဘၣ်နၤတစဲးဖိ, ပှၤခံဂၤအံၤအပာ်တၢ်အဲၣ်တီန့ၣ် တမ့ၢ်လၢ အမိၢ်အပၢ်စံးဆၢန့ၢ်အီၤဘၣ်, ကၠီတဂၤအံၤခီဖျိလၢအစ့အိၣ်ကျိၣ်အိၣ်အဃိန့ၣ် အဝဲတဂၤလဲၤအဲၣ်အီၤတမ့ၢ်ဘၣ်, နၢ်ပၢၢ်ဧါ, ထွံၣ်ဘျီၣ်မဲာ် တထၢဘၣ်နဝၤ, နမါနီၢ်ဒိၣ်နီၢ်ထီယါန့ၣ် နမၤန့ၢ်အီၤမ့ၢ်တလၢပှဲၤဒီး နစးဝးသၢမ့ၢ်ဧါ, တလါခံလါန့ၣ် ပပိာ်မုၣ်ပာ်တ့ၢ်နၤလဲၣ် ပပိာ်မုၣ် နီၤန့ၣ်နီၤ, တလါခံလါ ဒ့မုၣ်တဂၤမ့ၢ်တပာ်တ့ၢ်အဝၤဘၣ်မး, နဝၤ, မ့ၢ်တပာ်တ့ၢ်အဝၤဘၣ်မး, နဆိကမိၣ်န့ၣ်ပှၤထံၣ်လိာ်သးခဲ ပှၤန့ၢ်လိာ်သးခဲယၤ, ယကၠီတဂၤအံၤန့ၣ် အပာ်တၢ်အဲၣ်တီလၢအမါတဂၤအံၤန့ၣ် 7 နံၣ်ညါ 7 နံၣ်အတီၢ်ပူၤန့ၣ် ပှၤဟးဒ်သိးက့ၤဒ်သိး ပှၤမၤသကိးတၢ်လၢတၢ်ဖံးတၢ်မၤအပူၤ, နဝၤ, တမ့ၢ်လၢပှၤလဲၤတိလိာ်သးဘျီ ပှၤအဲၣ်လိာ်သးတမ့ၢ်ဘၣ်, ပှၤပာ်တၢ်အဲၣ်တီ 7 နံၣ်အတီၢ်ပူၤန့ၣ်, နဆိကမိၣ်န့ၣ်တၢ်ခံသီသၢသီဧါ, ယကၠီတဂၤအံၤအခီၣ်ဖုၣ် ပှၤတထံၣ်အီၤ, အနီၢ်ဆံး, အတၢ်အဲၣ်တီမုၣ်ဂၤတထံၣ်ယၤ, ထံၣ်ဝဲ, ထံၣ်အဃိပှၤအဲၣ်ကဲအဃိန့ၣ်ပှၤအဲၣ် ပှၤဖျီသးအံၤ ပှၤအဲၣ်လိာ်သးအံၤန့ၣ်မး, ပှၤတၢ်ဟဲဝံ, ပှၤကစၢ်ဝံဝဲ, ပှၤကစၢ်မၤဝဲကဲ, ပှၤကစၢ်ကွၢ်ဝဲဒၣ်ဂ့ၤ. နမါမးနဒိၣ်တၢ်တဂ့ၤကဲအံၤဘၣ်. ယကတဲနၤ ကၠီပှၤတဂၤအံၤအသးကညီၤနၤဟီလီၤ. အဃုအမါမးတဘၣ်ဘၣ်, ဘၣ်ဟံးက့ၤအကၠီ, ယနၢ်ဟူလၢအဝဲဟံးက့ၤအကၠီအမါ မ့မ့ၢ်အကၠီတၢ်အဲၣ်တီမုၣ်နီၢ်ဆိလီၤ. ပှၤကညီပတဂၤဖးဖးနးလံသု, ကနဲကၠီတၢ်အဲၣ်တီမုၣ်မးဘၣ်လဲၤဟံးကဒါန့ၣ်, နတလိၣ်ကိၢ်ခိးကွၢ် 2 လါ 3 လါဘၣ် နဟါ, အကပီလိာ်သးတစိၤသးဒံး, အယၤ, နီၢ် 2 လါ 3 လါကနကနၢ်ဟူလၢ အဒၢအဖိကအိၣ်အီၤ, နဟါ, ဝံၤန့ၣ် တနံၣ်ညါအံၤလၢာ်န့ၣ် အဖိအိၣ်လီၤ. ဘၣ်လိၣ်ကိၢ်ဘၣ်လိၣ်ဂီၤဒၣ်လၢပှၤဂီၢ်ဘၣ်. အဘၣ်လီၤန့ၣ်ဒီးတဲဟးဂီၤဒၣ်ဒ့မုၣ်တဂၤအံၤလၢ အန့ၢ်အဝၤတဂၤအံၤန့ၣ်, အကကဲန့ၣ် ကကဲန့ၣ် ဘျီန့ၣ်ဒီးတဲလၢတၢ်ပိာ်မုၣ်တဂၤဟးဂီၤယဲန့ၣ်န့ၣ်, ပှၤတဟးဂီၤကဲသိးနသုမျိုးဘၣ်, နဟါ, ပှၤမျိုးန့ၣ်လဲၤကွၢ်, အဆ့ၣ်အတၢ်တုၤသိးနမျိုးတဂၤ, တအိၣ်နီတဂၤဘၣ်, ထွံၣ်ဘျီမ့ၢ်, ပှၤန့ၢ်လၢပှၤမါတဂၤန့ၣ် အဝဲသ့ၣ်အိၣ်တသ့ဘၣ်စ့ၢ်, အဝဲသ့ၣ်ကွၢ်ဝဲဒၣ်ဆါမဲာ်လဲလိာ်, အလီၤတဲအီၤတၢ်အံၤ, ယကွၢ်မုာ်တလီၤတဲမုာ်, ယကွၢ်မုာ်အကဲထီၣ်မုာ်တၢ်ဒိတၢ်တဲာ်လၢအဂ့ၤ, လၢလီၤကွၢ်လိအီၤမုာ်, တၢ်အံၤပှၤကိးဒၣ်တၢ်အဲၣ်လၢအမ့ၢ်အတီ ပှၤမ့ၢ်ဟးယွ့ဒၣ်ကဲသိးသုန့ၣ် သုကဟးန့ၢ်ကျီဝဲသုဖိသုမါ, သုကဟးန့ၢ်ကျီဝဲသုဖိသုဝၤ, ကဲသိးနသုသုဒူၣ်န့ၣ်, ပှၤ, ဒ်မုၣ်တဂၤယၤခိၣ်နူာ်ဂ့ၤ အတဟံးသုဘၣ်. သုဆ့ၣ်နီၤအီၣ်သ့ သုဟးတဲဟးဂီၤပှၤဖိပှၤမါ, သုဟးတဲဟးဂီၤပှၤညီ. အဝဲမ့ၢ်တဟံးဒီးကၠီတဂၤနာ်က့န့ၣ် လဲၤဃ့စးအဲၣ်ပၠးအီၤမး အကအဲၣ်နၤ တယုၢ်ယၤ, တၢ်တမ့ၢ်အဝဲအဲၣ်ဘၣ်နၤ, အဝဲအဲၣ်ဘၣ်လၢကၠီတဂၤအံၤ. အအံၤအဒိၣ်တၢ်, အအံၤနကွၢ်စၢ်အဒိၣ်တၢ်ပိာ်မုၣ်အံၤန့ၣ်, အဝဲဒၣ် ပှၤပိာ်ခွါလၢအဂၤကွၢ်အီၤဂ့ၤတအိၣ်ယၤ, လၢအမၤသကိးတၢ်ကျါ ဆိကမိၣ်န့ၢ်ပှၤကွဲးန့ၢ်အလံာ်တအိၣ်ယၤ, ဒီဒူၣ် ပှၤတဟံးဘၣ်. ပှၤဘၣ်သးအဲၣ်ဝဲဒၣ် ပှၤညီလၢအသးဂ့ၤတဂၤအံၤလီၤ. တၢ်လၢပှၤပိာ်မုၣ်တဂၤန့ၣ် တဲနၤ, အမုၣ်ကနီၤန့ၣ် အလုၢ်အပှ့ၤန့ၣ်, မ့မ့ၢ်လၢ အတအဲၣ်ဝဲဒၣ်ဘၣ် အဲၣ်ဝဲဒၣ်တကဲဘၣ် ကွၢ်တလီဝဲဒၣ်န့ၣ်, အတဟံးဝဲလၢအဝၤဘၣ် သ့ၣ်ညါ. ဝံၤန့ၣ် ဆိကမိၣ်န့ၣ်, ပှၤက, ဆိကမိၣ်န့ၣ် ဒ့မုၣ်တဂၤအံၤ တဖျိကၠိဖျိကီၢ်ဘၣ်, အသ့ၣ်အညါတအိၣ်ဘၣ်, ခိၣ်နူာ်ဟးဂီၤကဲသိးသုန့ၣ် ပှၤကွၢ်ဝဲဂ့ၤ, ပှၤအဲၣ်ဝဲကဲ, အလဲၤဘၣ်ဆဲမသုမတၤဒုလဲၣ်တခါန့ၣ် ယတယါမးတဘၣ်ဘၣ်. ပှၤဟး judge ပှၤညီမုာ်ယၤလီၤ. ပှၤဟးတဲဒၣ်မုာ် ယကွၢ်န့ၣ် အတလိၣ်တၢ်နီတမံၤဘၣ် သုလဲၤကွၢ်အလိၣ်လၢကျဲမတၤဒုဘိလဲၣ်. အအံၤယကၠီတဂၤအံၤ ခံလါသၢလါ အမါမ့ၢ်ဒၢမးနဟါ, အမါမ့ၢ်ဒၢမး, သုတဘၣ်တဲလၢလၢအမၤတၢ်ဆူၣ်တဂ့ၤနီၤ. သုဟိးထီၣ်န့ၣ် သုဘၣ်သးမၤတၢ်လဲၤလဲၤလီၤ. မၤဝဲဒၣ်, သုဟးပာ်, သု, ပှၤကညီတဂၤတဂၤန့ၣ် အတၢ်အိၣ်မူတဒ်သိးဘၣ်. ပှၤယၤအံၤ ယအိၣ်မူကဲန့ၣ်အဃိန့ၣ် သုတဘၣ်လိၣ်ဆိကမိၣ်လၢပှၤအိၣ်မူပိာ်သုခံတဂ့ၤ. ဟံၣ်ဖိဃီဖိတဖျၢၣ်တဖျၢၣ် တၢ်အဲၣ်တၢ်ကွံတဒ်သိးဘၣ်. ပှၤအဲၣ်လိာ်သးတဂၤဘၣ်တဂၤ တၢ်အဲၣ်တၢ်ကွံတဒ်သိးဘၣ်. နဝါ, သုတဘၣ်လိၣ် ဒူၣ်ဒွဲၣ်စံးအၢယွၤတၢ်ဘၣ်တ့တဂ့ၤ. ကလဲၣ်ကနၣ်တၢ် ကနၣ်စၢ်. က့မုၢ်ဝီဒီး ပိာ်မုၣ်ထံၣ်နၤဒီး ပိာ်မုၣ်အဲၣ်နၤမး အဲၣ်နၤဂ့ၤ တမ့ၢ်အယံာ်ဘၣ်တၢ်ဒၣ် ပှၤပိာ်ခွါဂ့ၤ ပိာ်မုၣ်ခဲခဲအံၤန့ၣ် တနၢ် က့ၤဘၣ်ဂီၤဂ့ၤဒိၣ်ဒီး ပိာ်မုၣ်တထီၣ်မီမီ ပိာ်ခွါတထီၣ်မီမီမး ပှၤပာ်တ့ၢ်လီၤသးအိၣ်ဒံးမ့ၢ်ဧါ, မ့ၢ်နၤဒီးယဆိကမိၣ်တထၢဘၣ်နဝါ. န့ၣ်ယထွံၣ်တၢ်တဲဝဲကိးဝဲဒၣ်နီၤ, ပှၤသးမ့ၢ်လီၤထွံၣ်ယဲသိးသုဒုး, ပှၤကပာ်တ့ၢ်ကြီသု, အသးတလီၤထွံၣ်ဘၣ်အဃိန့ၣ်, အကဲအဝၤတစိၤသးလီၤအိၣ်ခိးကွၢ်, ပှၤပာ်တၢ်အဲၣ်တီ 7 နံၣ်ညါ, တမ့ၢ်ပှၤဟးထၢန့ၢ်လၢကျဲကပၤဘၣ်, တမ့ၢ်လၢကၠီတဂၤလဲၤပှ့ၤန့ၢ်အီၤလၢကျိၣ်လၢစ့တမ့ၢ်ဘၣ်, တမ့ၢ်လၢဟဲ, နကဘၣ်ဟဲဃ့ယၤလၢစ့ပှဲၤန့ၣ်ပှဲၤန့ၣ်မး ယကဟံးနၤသ့ၣ်ဂ့ၤ, အတတဲဝဲဒၣ်ဘၣ်. ပာ်တၢ်အဲၣ်တီ 7 နံၣ် ပိာ်လိာ်သးခံ မၤသကိးတၢ်တဒ်သိး, တၢ်ကရၢကရိတဖျၢၣ်ဃီ, ဝံၤပှၤသ့ၣ်ညါလိာ်သးဂ့ၢ် ပှၤအဲၣ်ကဲမး ပှၤအဲၣ်ဝဲ နီၤ, ကၠီတဂၤအံၤန့ၣ် အကဲဘျုးကဲဖှိၣ်လၢ ထံကီၢ်ဒီးပှၤကလုာ်အဂီၢ်ထဲလဲၣ်. အမါသးဘိနာ်က့န့ၣ် အကဲဘျုးကဲဖှိၣ်လၢအပှၤကလုာ်အဂီၢ်ဒီးထံကီၢ်ထဲလဲၣ်. နၤန့ၣ်နကဲဘျုးကဲဖှိၣ်မတၤဒ်လဲၣ် ထွံၣ်ဘျီၣ်မဲာ်, ဟးတဲပှၤညီတဂ့ၤ, ပှၤတၢ်အိၣ်မူတဒ်သိးသုဘၣ်. ပှၤတဟးကွၢ်ထဲလၢ ပှၤထံၣ်ထီ, ပှၤတဟးကွၢ်ထဲလၢပှၤမံဃုာ်တၢ်ဆူၣ်, ပှၤတဟးကွၢ်ထဲလၢပှၤကျိၣ်ပှၤစ့ဘၣ်. သုတၢ်အိၣ်မူမ့ၢ်အိၣ်ကဲန့ၣ် တဲလၢသုကစၢ်တၢ်အိၣ်မူန့ၣ် ဟးတဲလၢပှၤညီတဂ့ၤ. နဝါ, နကနၣ်စၢ်လၢအဝဲသ့ၣ်တဲပှၤညီအံၤန့ၣ်, အဘၣ်သးတဲလၢဒ့မုၣ်တဂၤအံၤန့ၣ် မဲာ်ကျိၣ်မဲာ်စ့, ဒ့မုၣ်တဂၤအံၤန့ၣ် တၢ်ဖိန့ၣ်ကတၢၢ်ဝဲအဖိအဝၤ, ကွၢ်လၢအဝဲသ့ၣ်ထံၣ်ဆံးတဲဆံးပှၤညီန့ၣ်, အဘၣ်လဲၤပှၤခံဂၤန့ၢ်လိာ်သးန့ၣ်, အလဲၤထီၣ်မံလၢသုဟံၣ်ပူၤဧါ, သုဘၣ်ယိၤဃာ်အီၤဧါ, သုဘၣ်ပုၢ်ဃာ်အီၤဧါ, တဲဒၣ်ထံ အိၣ်ဒံးတဂၤဒၣ် တဲဝဲဒၣ်, မ့မ့ၢ်ယၤဒုးယမၢအမါပုၢ်အီၤလံ, အဘၣ်လီၤ, သုဘၣ်မၢလၢပှၤမါပုၢ်ပှၤညီ, အဘၣ်လီၤ, ပှၤနီၢ်ဆံးသ့ၣ် ပှၤနီၢ်ဖုသ့ၣ် အလဲၤဘၣ်ဆဲသုမတၤဒ်လဲၣ် တဲယၤဒ်, ဘၣ်ဃးဒီးတၢ်ဂ့ၢ်ဝဲသုဟဲတဲဝဲယၤနီတဂၤဒီးနီၤ, သုဒူၣ်ဒွဲၣ်ဝဲတၢ်နီတဂၤဒီး, နဝါ, အတလဲၤမၤသုတၢ်နီတမံၤမံၤဘၣ် ဒီမါဝၤခံဂၤအံၤ ပှၤအဲၣ်လိာ်သးဝံၤ ပှၤကွၢ်လိာ်သးဂ့ၤ ပှၤဟံးလိာ်သးကဲ ပှၤဖျီသး, အလဲၤဘၣ်ဆဲသုမတၤဒ်လဲၣ်. ဟါ, ပကွၢ်မုာ်အတလိၣ်မုာ်နီတမံၤမံၤမုာ်, ပှၤပိာ်မုၣ်တနီၤနီၤလဲၤ, ကဲသိးယတကိးမုၣ်အိၣ်တဂၤလၢညါခါန့ၣ်, ယထီၣ်ကၠိပှဲၤတီၤလဲၣ် ယထီၣ်ကၠိ, ဖဲန့ၣ်ခါလွံၢ်တီၤန့ၣ် အဒိၣ်တၢ်ပိာ်မုၣ်ဂ့ၤမး, အလဲၤန့ၢ်အဝၤတဂၤန့ၣ်ပှၤသုးဖိ, အတၢ်စုတိာ်ပၠးတခီ, မဲာ်ဘျီၣ်ပၠးတခီ, အန့ၣ်အမုၣ်ကနီၤလီၤ. အမံၤပှၢ်စိာ်စွဲအီၤတယဲန့ၣ်ယလီၤ, အမံၤပှၢ်တဲအီၤလၢ အတဲဖိခွါလၢဟံၣ်တဂ့ၤ, နပှၤတမ့ၢ်ပှၤအဲၣ်နၤဘၣ်တၢ်ဖိဝဲတဝံၤနီၤလီၤ. ယသကိးမုၣ်တဂၤန့ၣ် ပီအဝၤတုၤလၢခဲခဲအံၤ, ဟဲတုၤလၢကီၢ်ချၢအဝၤမၤတၢ်တသ့ဘၣ်န့ၣ်, အိၣ်ဘၣ်လၢအဖိ လုၢ်ဘၣ်လၢအဝၤ လုၢ်ဘၣ်လၢအဖိဒံး. အဃိန့ၣ် သုသးလၢတကဆှီဘၣ်န့ၣ် သုတဘၣ်ဆိကမိၣ်လၢပှၤဂၤအသးသး ပှၤဂၤနာ်က့ဒ်သိးသုတဂ့ၤ. နဟါ အပိာ်မုၣ်အဲၣ်နၤတစိၢ်တလီၢ် ပိာ်မုၣ်အီၣ်န့ၣ်က့မလၢာ်လီၤဒီး, နဲနၤဒီး နီၢ်ဆံးနီၢ်ဖုးယါန့ၣ်ဒုး မ့ၢ်ဧါ, နီၢ်ဆံးနီၢ်ဖုးယါန့ၣ်ဒုး နဟ့ၣ်န့ၢ် ပှၤပိာ်မုၣ်တနၤခံထံၣ်သၢထံၣ်မ့ၢ်တလၢပှဲၤဘၣ်ဒီး နစးဘၣ်ဒီးမ့ၢ်ဧါ. နဆိကမိၣ်နဲပှၤပိာ်မုၣ်န့ၣ် အတၢ်အိၣ်မူဒ်သိးဒီး ကဘၣ်မ့ၢ်နတဲနမါဂ့ၢ်တတီလီၤ. ဘၣ်လီၤနဲနမါန့ၣ် နမၤအီၤတနၤခံထံၣ်သၢထံၣ်ယဲန့ၣ်ဧါ. ဟါ နဆိကမိၣ်လၢနမါန့ၣ် အချီၣ်အဃိန့ၣ် ပှၤချီၣ်ပိာ်နမါခံယဲန့ၣ်ဧါ. ပှၤကညီအတၢ်အိၣ်မူန့ၣ် ဒ်သိးကိးဂၤဒဲးဧါ နဆိကမိၣ်. ပှၤတဂၤအံၤန့ၣ် တဲအမါဂ့ၤလီၤ. အဘၣ်လဲၣ် အမါဃ့အီၤတနၤခံဘျီသၢဘျီအဃိန့ၣ် တဲဝဲဒၣ်ဘၣ်. မ့တမ့ၢ်ဘၣ်ခီဒုဒုန့ၣ်န့ၣ် ကဘၣ်မ့ၢ်လၢအတၢ်လဲၤခီဖျိအိၣ်ပာ်ကဲကဲန့ၣ်အဃိန့ၣ် အတဲဝဲဒၣ်ဘၣ်လီၤ. ပဝဲဒၣ်ပှၤဒု တနၤခံထံၣ်သၢထံၣ်န့ၣ် တဲတဂ့ၤ. နအိၣ်လၢကီၢ်ချၢအံၤ နဝၤလဲၤမၤတၢ်မတၤဒုလဲၣ်မး ပှၤကညီတနီၤနီၤန့ၣ် အဖိအဝၤအိၣ်လၢကီၢ်ချၢ ကစၢ်အိၣ်လၢကီၢ်ပူၤမုၢ်, ပှၤအိၣ်မုာ်သ့မုၢ်. တၢ်လၢပှၤကညီန့ၣ် အတလိၣ်တၢ်တခါန့ၣ်ဘၣ်. တၢ်အဲၣ်တၢ်ကွံတၢ်နၢ်ပၢၢ်နဟါ. တၢ်အံၤဝဲကိးဝဲဒၣ်ထွံၣ်တရံးဆၣ်အတၢ်တဲ အံၤနၤလီၤနဝါ တမ့ၢ်တဲဆၣ်ဘၣ်နီၤ တိၢ်နီၣ်အံၤတၢ်ကတိၤ တဲဝဲနၤ, နကဲ လိၣ်ဘၣ်နမ့ၢ် ပှၤတဘၣ်လိၣ်တိၢ်နီၣ်နတၢ်ကတိၤဘၣ်, နတၢ်ကတိၤန့ၣ်ထွံၣ်တၢ်ကတိၤ, အဃိန့ၣ် ပှၤမတၤမးတဘၣ်လိၣ်တိၢ်နီၣ်ဘၣ်. အအံၤဒ့မုၣ်တဂၤအံၤ ခံလါသၢလါမ့ၢ်တတၢၢ်ဝဲအဝၤဘၣ်မးနီၤ, ခံလါသၢလါလၢဒ့မုၣ်တဂၤမ့ၢ်ဒၢထီၣ်မး, ယကသဲးလီၤနၤတဘျီဒံး နကွၢ်ကွၢ်. ပှၤတဂၤအံၤန့ၣ်စီၤထူ, အဒီသကိးလၢပှၤဖဲမဟါကၢၤ ယတဲလီၤအခီမဲာ်တၢ်တဂၤန့ၣ်လီၤ. တဖှဲးဃီလဲၤလဲၤလီၤပှၤတဒူၣ်န့ၣ်, မ့မ့ၢ်လၢဟးဃုမါတဘၣ်ဘၣ် ဟးအဲၣ်ပှၤမါဟီပှၤတဒူၣ် တနၤတဘျီ တလါခံဘျီသၢဘျီန့ၣ်, န့ၣ် တၢ်န့ၣ်ပှၤကိးဝဲဒၣ်ဘူလံ, ဟးဘူလံပှၤညီ အဲၣ်ဒိးပာ်ဆံးဝဲဒၣ်ဒ့မုၣ်တဂၤအံၤလၢတၢ်ကွၢ်မဲာ်ကျိၣ်မဲာ်စ့. တၢ်ဒ့မုၣ်တဂၤအံၤ မ့မ့ၢ်ပိာ်မုၣ်လၢကွၢ်ကျိၣ်မဲာ်စ့မဲာ်, ကၠီတဂၤအံၤအမတၤဒုအိၣ်လဲၣ် တဲဝဲယၤဒ်, အဟ့ၣ်တၢ်လၢ အဝဲဒၣ်မဲၢ်စီးပူၤ ကံၢ်မဲပူၤ မုၢ်ယုၢ်ပူၤလၢ တဖျၢၣ်အကလီၢ် 200 300 ဝဲ တဖျၢၣ်အကလီၢ် 20 30 အိၣ်တဘၣ်ဝဲ, ဟါ, တၢ်အံၤလၢအကစၢ်တၢ်ဒၣ်ဝဲ အထီၣ်ကၠိဖျိ, ဝံၤလီၤဒီးနုာ်လီၤမၤတၢ်မၤလၢတၢ်ကရၢကရိ ကစၢ်ဂုာ်ကျဲးစၢးဝဲဒၣ်အမါလၢကစၢ်ကျိာ်, ဝံၤန့ၣ် ကအဲၣ်ဝဲအမါတဂၤအံၤ, အမါအဲၣ်အီၤ, ဝံၤန့ၣ်ပှၤအဲၣ်လိာ်သး 7 နံၣ်, တၢ် 7 နံၣ်အတီၢ်ပူၤန့ၣ် အခီၣ်ဖုၣ်ဘၣ်တထံၣ်ဧါ, ဟါ ဘၣ်လဲၣ်သုဘၣ်အိၣ်သုဘၣ်ဟးတဲပှၤညီတကဲန့ၣ်, သုဆွေသုမျိုး မ့မ့ၢ်ပိာ်မုၣ်လၢမဲာ်ကျိၣ်မဲာ်စ့န့ၣ် တဲလၢသုကစၢ်ဆွေမျိုး, သုမါလံၣ်ချီဆူၣ်န့ၣ် တဲလၢသုကမါသုမါန့ၣ်, သုတဘၣ်လိၣ်ဟးထီၣ်တြီၤ သုတၢ်အိၣ်မူလၢၤဘၣ် တၢ်အိၣ်မူတဂ့ၤ တဒ်သိးဘၣ်. ယဲတၢ်ပှၤဖျီသးတွဲအံၤန့ၣ်, စးလၢယထံၣ်န့ၣ် သူၣ်မုာ်သးမုာ်ထဲလဲၣ်မသ့ၣ်ညါ, တၢ်အံၤဝဲတၢ်ကိးဒၣ်လၢတၢ်အဲၣ်လၢအမ့ၢ်အတီ တၢ် 7 နံၣ်အတီၢ်ပူၤ ပှၤအဲၣ်မ့ၢ်တကဲဘၣ် ပှၤကပာ်တၢ်အဲၣ်တီ 7 နံၣ်ညါမးပှၤခံဂၤ, သုတၢ်အိၣ်မူဘၣ်လဲၣ် သုဘၣ်အိၣ်မူယဲန့ၣ်, ဝံၤဘျီန့ၣ် အံၤတၢ်တဂၤအံၤ, စီၤဆံးဆံးတဂၤအံၤ တၢ်တဒုအံၤနီၤ, အံၤတၢ်တဒုအံၤ, ပလီၢ်နသး, အဘၣ်လဲၣ် ပှၤလဲၤဘၣ်ဆဲးသုမတၤဒုလဲၣ် တဲဝဲယၤဒ် ကွၢ်ဘၣ်ယၤ, နဟးတၢ်အယၤနီၤ, နထုးယၤဒီးထဲကူနီၤ, ဒီးနအီၣ်မုာ်နတန့ၢ်တၢ်ခဲလၢာ်ကၠီဒၣ်န့ၣ်, နကွၢ်လၢအတၢ်အိၣ်မူန့ၣ်, နဒိၣ်တၢ်ပိာ်ခွါမးန့ၣ် ကဲသိးကွၢ်လံကွၢ်ကးဘၣ် ဖဲပှၤကဟးလဲၤဘၣ်ဆဲးသုမနုၤလဲၣ်, ဟါ, နသုဃုအီၣ်တဲအီၣ်ရံမ့ၢ်တဘၣ်လၢၤဘၣ်န့ၣ် သုတလိၣ်ဟးဃုတဲအီၣ်ရံဘၣ်, နဟါ, နကွၢ်ဝဲလံ တၢ်ကဘၣ်ဆဲးတကဲးနီၤ, အမ့ၢ်ဒ်န့ၣ် အတူအနၢ်ယဲနီၤ, သုမ့ၢ်တီၢ်န့ၣ် ယကတဲနၤနၢ်ဟူဧါ, နဒိၣ်တၢ်ပိာ်ခွါဟီဒုန့ၣ် ကဲသိးဒီးလၢ နခိၣ်သၣ်ဃံလ့ၤအီၤတုၤလၢနခီၣ်ထံး, နမဲာ်သၣ် နမဲာ်တူၢ်အီၤကဲသ့ၣ်မုၣ်ပီၤ, နနါဒ့ခံအီၤကဲထိး, နကဟးဒိၣ်ဒွဲၣ်မတဂၤလဲၣ်. အမ့ၢ်ဒီး အကၠီဒိၣ်န့ၣ် အဝဲပတဲတၢ်လီၤနံၤလီၤနီၤ, တၢ်လီၤနံၤတမ့ၢ်ဘၣ်. တၢ်လၢပဟးဒိၣ်ဒွဲၣ်ပှၤညီ ပှၤခီၣ်ဆံး, ပှၤခီၣ်တဂ့ၤဘၣ်န့ၣ် တၢ်န့ၣ်တမ့ၢ်တၢ်လီၤနံၤဘၣ် တိၢ်နီၣ်ဃာ်နၢ်ဟူဧါ, တိၢ်နီၣ်ဃာ်, သုကမၤလၢယၤ တၢ်န့ၣ်တၢ်လီၤနံၤဧါ. အအံၤနမိၢ်ဟးဒ့ခံ ယကလဲၤတဲနမိၢ်, ယကလဲၤတဲအီၤကဲသိးသုတဲဒၣ်အံၤန့ၣ် သုကနၣ်ကမုာ်ဧါ. တဲဝဲယၤဒ်, သုကနၣ်ကမုာ်ဧါ. ဘျီန့ၣ်ပှၤခံဂၤတလဲၤမၤသုတၢ်နီတမံၤမံၤဘၣ်န့ၣ်, ဝံၤန့ၣ်ဝဲတဂၤလဲၤပာ်ဆံးပှၤဖိအမါလၢအကွၢ်ကျိၣ်မဲာ်က့မဲာ် ကဲသိးဒီးပှၤဒီမါဝၤခံဂၤ တၢ်အ့ၣ်လိာ်ဆိးက့ကကဲထီၣ်, ကဲသိးဒီမါဝၤခံဂၤကဆိကမိၣ်ကမၣ်လိာ်သး အဝဲသ့ၣ်လဲၤနုာ်လၢတၢ်ဘၢၣ်စၢၤလဲလိာ်. ပှၤအလဲၤဘၣ်ဆၢသုမတၤဒုးလဲၣ် ယကတဲသုထွံၣ်ဘျီၣ်မဲာ်သ့ၣ်. သုဃုသုမါအဂ့ၤယဲၢ်တဘၣ်ဘၣ်ဒီး သုဘၣ်လိၣ်ဟးတဲပှၤညီဘၣ်. နၢ်ဟူဧါ. ဘၣ်မနုၤအဃိသးလၢယဘၣ်ဟဲတဲဒၣ်တနံၤညါအံၤလဲၣ်. တဘျီကဒီးလဲၣ်, တၢ်ဂ့ၢ်တခါတမ့ၢ်ယတၢ်ဂ့ၢ်ဘၣ်. ဘၣ်မနုၤအဃိသးလၢယဘၣ်တဲတဘျီကဒီးလဲၣ်. ပှၤပိာ်မုၣ်န့ၣ် ပတဲပသ့ၣ်ညါ, ကွၢ်ကျိၣ်မဲာ်စ့မဲာ်အိၣ် တကွၢ်ဘၣ်အိၣ်. ပှၤပိာ်ခွါဒၣ်လဲာ်မးန့ၣ် ကွၢ်ကျိၣ်မဲာ်စ့မဲာ်မးအိၣ်ဒံး. တဘၣ်လိၣ်ဟးစီၤကါပှၤညီဘၣ်. ခံလါသၢလါဝဲမ့ၢ်တတုၤဝဲမးအိၣ်ခိးကွၢ်. ကွၢ်လၢဘၣ်သးလဲၤပာ်ဆံးဝဲဒၣ်လၢခံလါသၢလါတၢ်ကပာ်တ့ၢ်အဝၤ, ဘျီအတၢ်အဝၤမၤအီၤမ့ၢ်တကဲဘၣ်န့ၣ် အတၢ်ကပာ်တ့ၢ်အဝၤ မတၤဒုမတၤဒု. အဝဲသ့ၣ်ဆိကမိၣ်ဝဲဒၣ် ပှၤချီးယဲသိးဒီးအဝဲသ့ၣ်မျိုးဘၣ်သု, မတဂၤမး ပှၤတချီးယဲသိးသုမျိုးဘၣ်. ပှၤတၢ်အိၣ်မူလဲၣ် သုတၢ်အိၣ်မူန့ၣ် သုတဘၣ်လိၣ်လဲၤထိၣ်သတြီၤဘၣ်. ကစၢ်တဂၤအမါမးန့ၣ် ဃုတဘၣ်ဘၣ်. အဃိန့ၣ် ပှၤကညီလၢမ့ၢ်တဲကၠီလၢ ဒ့မုၣ်တဂၤအံၤ တဘ့ၣ်ဘ့ၣ်န့ၣ် ဟဲဆၢန့ၢ်ယၤဒံး. ဝံၤလၢယမ့ၢ်တဲ ယမ့ၢ်တဲဆၢကဒါ, ယမ့ၢ်တဲဆၢကဒါနသု, သုဘၣ်လိၣ်တဲယၤလၢယတဲဒၣ်ကမၣ်ဘၣ်နီၤ. ထွံၣ်ဘျီၣ်မဲာ်တၢ်တဲ, တၢ်တဲတဒူၣ်တမ့ၢ်တၢ်တဲလိာ်ကွဲဘၣ်. ကၠီတဂၤန့ၣ် ဝဲဒၣ်ပှၤန့ၣ် ပနီၢ်ဒိၣ်နီၢ်ထီ, ပနီၢ်ထီ, ပဘၣ်သးပဘီၣ် ပတဘီၣ်ဘၣ်ဘၣ်. ပှၤကညီလၢအဘီၣ်ဘၣ်သးဃဲၤတဃ့ဘၣ်ဘၣ်. ကၠီတဂၤနာ်က့ အဘၣ်သးနီၢ်ထီယဲ အတထီဒီး, ကစၢ်ယွၤတၢ်ဘၣ်တ့လီၤဒီး, အဘၣ်လီၤသုဘၣ်လဲၤဒုၣ်ဒွဲၣ်စံးဧၢ. အဘၣ်လီၤသုဘၣ်လဲၤဒုၣ်ဒွဲၣ်စံးဧၢ. အမါအဲၣ်ဝဲကဲဒီး တမ့ၢ်သုဘၣ်လဲၤပီဒီး, အဘၣ်လီၤသုဘၣ်လဲၤတဲမးလၢပှၤမါတဂၤန့ၣ်န့ၣ်, ကွၢ်ကျိၣ်မဲာ်စ့မဲာ်, စ့မ့ၢ်လၢာ်န့ၣ် ပှၤတအဲၣ်နၤလၢၤဘၣ်. ပှၤပိာ်မုၣ်အမဲာ်သၣ်ဝဲအံၤန့ၣ် အကွၢ်ကျိၣ်မဲာ်စ့မဲာ်ဧါ. ပှၤကကျၢၤကျိၣ်မဲာ်စ့မဲာ်အဃိလီၤန့ၣ်, ပှၤကအးလီၤပှၤသုးသ့ၣ်လၤကပီၤ ဒီတဂၤညါ, ဝံၤန့ၣ်အကဘၣ်တွဲ 7 နံၣ်ညါ. တၢ် 7 နံၣ်အတီၢ်ပူၤန့ၣ် ဆိန့ၣ်ခံသီသၢသီန့ၣ်, တၢ် 7 နံၣ်အတီၢ်ပူၤန့ၣ် အသ့ၣ်ညါလၢကၠီတဂၤ တၢ်အဲၣ်အီၤကွံအီၤ, တၢ်ကဟုကယာ်အဃိန့ၣ် အဝဲဟံးဝဲလၢအဝၤမ့ၢ်ယါ. တၢ်လၢနဟံၣ်ဖိဟံၣ်ဝၤန့ၣ်မး, နလိၣ်ဘၣ်တၢ်ကဟုကယာ် တၢ်အဲၣ်တၢ်ကွံတၢ်နၢ်ပၢၢ်လီၤ. ပှၤတဂၤအံၤမ့ၢ်နၢ်ပၢၢ်နၤ မ့ၢ်အဲၣ်နၤ မ့ၢ်ကဟုကယာ်နၤလၢပှဲၤလံန့ၣ်, ဝဲန့ၣ်ပှၤပိာ်မုၣ်သ့ၣ်တဖၣ်န့ၣ် တၢ်မိၣ်န့ၢ်သးလီလီၤ. ကိးဂၤဒဲး every woman dream. ဘၣ်ဆၣ်သနာ်က့ every woman န့ၣ် အတန့ၢ်ဘၣ်ဝဲခဲလၢာ်ဘၣ်. နဝၤ ထွံၣ်ဘျီၣ်မဲာ်သ့ၣ်, လၢပှၤ, လၢယကၠီတဂၤအံၤ အဝဲသ့ၣ်တဲဝဲတကတၢၢ်နီတဘျီဘျီလၢၤဘၣ်. အဘၣ်လဲၣ်. ယဲယသးခု, သုဒီမါဝၤခံဂၤန့ၣ် အဲၣ်လီၤသးခီ ကွၢ်ဖဲပှၤထွံၣ်ဘျီၣ်မဲာ်တဒူၣ်အံၤကတဲနဝၤ, ထွံၣ်တဒူၣ်အံၤန့ၣ်မး, နကွၢ်ဝဲတၢ်အိၣ်မူနးန့ၣ်မး နသုကိးဂၤဒဲးလီၤ, တၢ်ကူၣ်ဘၣ်ကူၣ်သ့ပတီၢ်ဖုၣ်န့ၣ်မး သုကိးဂၤဒဲးလီၤ. အသးကဲၤသုအီၤလီၤ. အဝဲသ့ၣ်န့ၣ် စုဂ့ၤခီၣ်ဂ့ၤဒၣ်လဲာ်မးန့ၣ် ဆိကမိၣ်န့ၣ်လဲၤမၤတၢ်မၤအမိၢ်နီၢ်ဧါ. ကဲဘျုးကဲဖှိၣ်လၢပှၤကလုာ်ဂီၢ်ပှဲၤမံၤလဲၣ်, နီတမံၤမံၤဘၣ် ထွံၣ်ဘျီၣ်မဲာ်တဒူၣ်အံၤ, ဟဲဒုၣ်ဒွဲၣ်စံးအီၣ်ပှၤညီတဂ့ၤ, ယဝဲဘူးလုာ်ပှၤညီတစဲးဘၣ်, နဟါ, ဟးဘူးလုာ်ပှၤညီတဂ့ၤ, ထွံၣ်ဘျီၣ်မဲာ်သ့, အိၣ်လၢသုလီၤ, နဟါ, အိၣ်လၢသုလီၤ, သုတၢ်သးဆးတအိၣ်ဘၣ် အိၣ်လၢသုတၢ်သးဆးတအိၣ်ဘၣ်လီၤ. အဃိန့ၣ် ဒ် ကၠီလဲၣ်ဒ်မုၢ်ခံဂၤဖဲပှၤကတဲသု, သုပာ်တၢ်အဲၣ်တီ 7 နံၣ် သုအဲၣ်လိာ်သး သုနၢ်ပၢၢ်လိာ်သးမး သုဖျီသးလီၤ. လၢတၢ်တဲတဒူၣ်အဃိန့ၣ် မၤလၢာ်ဂီၤသုတၢ်ဆၢကတီၢ်လၢပှၤမ့ၢ်လဲၤဆှၢန့ၢ်သုကနၣ်ဒီးသုစိၤသးစိၤတဂ့ၤ. ပှၤတဒူၣ်တမ့ၢ်လၢ အဝဲဒၣ်ကလဲၤကွၢ်စၢၤသုဖိဘၣ်ခဲကနံၣ်န့ၣ်, နဝါ တလါခံလါန့ၣ်, တလါခံလါန့ၣ် ဒၢထီၣ်ဒၢထီၣ်ဝံၤန့ၣ် အိၣ်ဖျဲၣ်တဂၤဝံၤတဂၤဒံး, ကွၢ်ဘၣ်စးဝါဒံး, အဝဲကတဲထီၣ်ဝဲကဲလဲၣ်, တဲထီၣ်လၢသီတမံၤဒီးမး ယကပိာ်လီၤခိၣ်သၣ်ဃံတထံၣ်, သုတဒူၣ်အံၤသု ဖးပ့ၤပိာ်ညါ, ပှၤတၢ်အိၣ်မူန့ၣ် ပှၤတလဲၤမၤစိာ်သုဘၣ်န့ၣ် သုမၤစိာ်ပှၤညီတဂ့ၤ. တၢ်မၤသးယဲပှၤညီလၢဟဲမၤစိာ်ယၤဒ်ယက့ၤမၤစိာ်ကဒါနီၤ, ခဲကသံသ့ စကဲမူနာ်က့န့ၣ် ဟးမၤစိာ် မၤစိာ်ဘၣ်, ပှၤမ့ၢ်ထဲတဲလၢယတီၢ်ဘၣ် ယတမၤစိာ်ဘၣ်, ဘၣ်ဆၣ်သနာ်က့တၢ်ဝဲယဘၣ်တဲအလီၢ်အိၣ်အဃိန့ၣ် ယဟဲတဲအီၤလီၤ. ထွံၣ်ဘျီၣ်မဲာ်သ့ၣ်, ပှၤအဲၣ်လိာ်သးန့ၣ် ကွၢ်တမုာ်ဘၣ်, သ့ၣ်တဖၣ်န့ၣ် ထွံၣ်တဒူၣ်န့ၣ်, တိၢ်နီၣ်ဃာ်,